နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ ယအိၣ်ဒီးတၢ်ကစီၣ်တခါလၢယအဲၣ်ဒိးဟဲတဲပၠးဂုာ်တံၤသကိးသ့ၣ်တဖၣ်နီၤ. ကဲထီၣ်ဝဲဒၣ်အသး တၢ်ကစီၣ်တခါအံၤန့ၣ် ကဲထီၣ်ဝဲဒၣ်သးဒီးယိၤခွါတဂၤ, ယိၤခွါတဂၤအံၤန့ၣ် အဝဲကဲဝဲဒၣ် ယိၤကိးဝဲဒၣ်လၢ ครูแดน နီၤ. တၢ်လၢ ครูแดน တဂၤအံၤ အဝဲကဲဝဲဒၣ် action scene နီၤ. အဝဲဒၣ်ယိၤကိးဝဲဒၣ်လၢ ครูสอนคิวบู๊ နီၤ. အဝဲသိၣ်လိဘၣ်ဃးဒီး အဝဲဒၣ်တၢ်ဂီၤမူလၢ နကဘၣ်ထွံၣ်ထီၣ်တၢ်ထိတၢ်တဲာ်အ scene ဒ်လဲၣ်နီၤ, အကွဲးဒ်လဲၣ်. အဃိသတးဒီးပှၤတဂၤအံၤန့ၣ် အဂ့ၢ်အကျိၤန့ၣ် အနီၢ်ကီၢ်န့ၣ် အဝဲဒၣ်လီၤမၢ်ဝဲဒၣ်လၢ လါ January လံနီၤ, အအံၤန့ၣ်လါ July လံ. အဃိသတးဒီးန့ၣ်ဒီး ပှၤဟးဃုကီၤတဘၣ်ဘၣ်, ဘၣ်ဆၣ်ဒီးလၢခံပှၤသ့ၣ်ညါက့ၤဝဲဒၣ်ပှၤတဂၤအံၤန့ၣ် ဘၣ်တၢ်ဖီၣ်တံၢ်ဃာ်အီၤလၢဝးနီၤ, UWSA န့ၣ်လီၤ. ဝးပှၤစိာ်တၢ်စုကဝဲၤလၢကီၢ်ပယီၤပူၤနီၤ, ပှၤတဖုန့ၣ်လီၤ. တၢ်အဂ့ၢ်အကျိၤန့ၣ် မၤသးဒ်လဲၣ်န့ၣ် ယဟံးန့ၢ်ဝဲဒၣ်လၢတၢ်ကစီၣ်န့ၣ် လၢအဝဲဒၣ် Manager Online အကွဲးလီၤဝဲဒၣ် ครูแดน တဂၤအံၤန့ၣ် အဂ့ၢ်န့ၣ် ဖဲတနံၤညါအံၤလီၤ. ဖဲ 11 နွံ 2022 တၢ်ဆၢကတီၢ်န့ၣ် မုၢ်ဃ့ၢ်လီၤ 2 နၣ်ရံၣ် 17 ပနံးနီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢ แม่ร่ำไห้ร้อง ผบ.ตร. ช่วยครูแดน ครูสอนคิวบู๊ชื่อดัง ถูกจับเรียกค่าไถ่ในประเทศเพื่อนบ้าน နီၤ. အဝဲဒၣ် ครูแดน နီၤ, သရၣ်ဒဲတဂၤအံၤန့ၣ် အမိၢ်န့ၣ်ဒီး လဲၤဃ့ကညးဝဲဒၣ်လၢကီၢ်ကၠီၣ်တဲၣ်ပၢၤကီၢ်ခိၣ်အဒိၣ်ကတၢၢ်တဂၤနီၤ, မၢမၤစၢၤဝဲသးဖိခွါ ครูแดน တဂၤအံၤနီၤ, အဝဲကဲဝဲဒၣ် action scene အသရၣ်နီၤ, အမံၤဟူတၢ်တဂၤအံၤန့ၣ် ဒီးဘၣ်တၢ်ဖီၣ်အီၤနီၤ လၢထံကီၢ်လၢအအိၣ်ဘူးလိာ်သးဒီးကီၢ်ကၠီၣ်တဲၣ်န့ၣ်လီၤ. အမ့ၢ်တမီၣ်န့ၣ်ဒီးပအီၣ်ဘၣ်လီၤ. နီၤ, တၢ်လၢယိၤကိးဝဲဒၣ် ประเทศเพื่อนบ้าน န့ၣ် ထံကီၢ်ဒီပုၢ်ဒီဝဲၢ် အခီပညီမ့တမ့ၢ်ပယီၤဘၣ်, မ့တမ့ၢ်လါဘၣ်, ကဘၣ်မ့ၢ်မလ့လီၤ, ကဘၣ်မ့ၢ်မလ့ၡါလီၤ. တၢ်လၢယိၤကီၢ်န့ၣ် မ့တမ့ၢ်မလ့ဘၣ်ဒီး Cambodia လီၤ. နီၤ, ယိၤကီၢ်န့ၣ် အိၣ်ဘူးလိာ်သးဒီးကီၢ်လွံၢ်ဘ့ၣ်န့ၣ်လီၤ. နီၤ, အဝဲအံၤန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးဒ်န့ၣ်န့ၣ်လီၤ. ကဲ, တၢ်ကစီၣ်ခိၣ်တီဖီလာ်န့ၣ် ကွဲးဝဲဒၣ်ဒ်အံၤနီၤ, သရၣ်ဒဲအဟံၣ်ဖိဃီဖိနီၤ, အဝဲဒၣ်မ့ၢ်ဝဲ action scene တဂၤအံၤနီၤ, အဟံၣ်ဖိဃီဖိန့ၣ်ဒီး အမိၢ်န့ၣ်လဲၤဃ့ကညးဝဲဒၣ် လၢယိၤပၢၤကီၢ်ခိၣ်ဒိၣ်ကတၢၢ်နီၤ, ခီဖျိလၢအဖိခွါန့ၣ် ဘၣ်တၢ်ဖီၣ်တံၢ်ဃာ်အီၤနီၤ, စးထီၣ်လၢလါ January လံ တဲဝဲဒၣ်, ဒီးဘၣ်တၢ်ဃ့အီၣ်လီၤအီၤအခိၣ်ပှ့ၤခဲလၢာ်န့ၣ် လွံၢ်ကလီၢ်, အတိခိၣ်န့ၣ် ပှၤဃ့အီၣ်လီၤ 24 ကကွဲၢ်, အဝံသးစူၤ 24 ကလီၢ်ညါနီၤ, အခီပညီန့ၣ် ခံကကွဲၢ်ဒီးလွံၢ်က, 24 ล้าน, မ့ၢ် 24 ကကွဲၢ်နီၤ, ပှၤဃ့အီၣ်လီၤအတိခိၣ်န့ၣ် 24 ကကွဲၢ်ညါနီၤ. အဝဲဒၣ်အမိၢ်န့ၣ် တဲဝဲဒၣ်လၢသးဖိခွါန့ၣ် သရၣ်ဒဲန့ၣ် တဘၣ်ထွဲဘၣ်ဃးလိာ်သးဒီး ကသံၣ်ကသီနီတမံၤဘၣ် တဲဝဲဒၣ်. ဘၣ်ဆၣ်နာ်က့ဒီးနီၤ သးဖိခွါန့ၣ်ဒီး အဝဲလဲၤခီဃီၤလၢန့ၣ်တပၤန့ၣ် ဒ်သိးဒီးကလဲၤဃုကျိၣ်ဃုစ့, ဒ်သိးဒီးကဟဲက့ၤမၤ ကဟဲက့ၤတ့ ကဟဲက့ၤဒိဝဲဒၣ်တၢ်ဂီၤမူန့ၣ်လီၤ. ဘၣ်ဆၣ်နာ်က့နီၤ တုၤမ့ၢ်လၢသးဖိလီၤမၢ်ဝံၤဘျီ သးဟးဃုသ့ၣ်ညါက့ၤနီၤ, သးသ့ၣ်ညါဘၣ်က့ၤလၢသးဖိန့ၣ် ဘၣ်တၢ်ဖီၣ်အီၤဝံၤဘျီန့ၣ်ဒီး သးထံၣ်ဘၣ်လၢသးဖိအဂီၤန့ၣ် သးသးဘၣ်ဒိဒိၣ်မးန့ၣ်လီၤ. အခီပညီန့ၣ်ဒီး အဝဲသးကညီၤဘၣ်ဝဲဒၣ်အဖိနီၤ, ဃ့ကညးဝဲဒၣ်ပၢၤကီၢ်ခိၣ်ဧၢ ဝံသးစူၤ မၤစၢၤတထံၣ် တဲဝဲဒၣ်တၢ်တဘျီညါ နမ့ၢ်တမၤစၢၤဘၣ်ဒီး သးဖိလီၤဘၣ်တၢ်ကီလံ တဘျုးလါညါလံ တဲဝဲဒၣ်ဒ်န့ၣ်နီၤ. အဃိသတးဒီးန့ၣ်နီၤ တနံၤညါအံၤနီၤ တၢ်ကစီၣ်န့ၣ် လဲၤဝဲဒၣ်ကွဲးဝဲဒၣ်ဆူညါဒ်အံၤ, တနံၤညါအံၤန့ၣ်ဒီး လၢပၢၤကီၢ်ရူဖးဒိၣ်လၢဝ့ၢ်ဘီကီးန့ၣ်နီၤ အဝဲဒၣ် သရၣ်ဒဲတဂၤအံၤန့ၣ် အမိၢ်အမံၤဝဲဒၣ်လၢ ရမၢ မိရံဖၣ်နီၤ, အဝဲကဲဝဲ action scene အမံၤဟူတဂၤ, အမိၢ်တဂၤအံၤန့ၣ်ဒီး လဲၤကၠီၤဝဲဒၣ် လံာ်တၢ်အုၣ်သးသ့ၣ်တဖၣ် ဝံၤဘျီန့ၣ်ဒီးတၢ်ဂီၤ ဝံၤဘျီန့ၣ်ဒီး video clip သ့ၣ်တဖၣ်နီၤ, လဲၤဃီၤဝဲဒၣ်ဆူယိၤပၢၤကီၢ်ဖးဒိၣ်အအိၣ်ကိးဝဲဒၣ်မံၤလၢ พลตำรวจเอกสุวัสดิ์ แจ้งยอดสุข နီၤ, အဝဲကဲဝဲယိၤပၢၤကီၢ်ခိၣ်ဖးဒိၣ်ကတၢၢ်တဂၤနီၤ, ခီဖျိလၢအဝဲထံၣ်ဘၣ်ဝဲဒၣ်အဖိခွါန့ၣ်နီၤ ဘၣ်တၢ်ဖီၣ်တံၢ်ဃာ်အီၤ လၢဒၢးဝၣ်ဖိတဖျၢၣ်နီၤ, လၢဘၣ်တၢ်အိၣ်ခိးဃာ်အီၤဃံပနံးကလး ဒီးပှၤစိာ်တၢ်စုကဝဲၤတဂၤနီၤ, ပှၤကၢတံၢ်ဃာ်အစု ပှၤကၢတံၢ်ဃာ်အခီၣ်ဖဲန့ၣ်န့ၣ်နီၤ, အဝဲဒၣ်လဲၤဒုးကွၢ်ဝဲဒၣ်တၢ်ဂီၤသ့ၣ်တဖၣ်န့ၣ် လၢယိၤပၢၤကီၢ်ဖးဒိၣ်အအိၣ်နီၤ, တဲဝဲဒၣ်လၢ ဘၣ်တၢ်ဖီၣ်ဃာ်အီၤလၢဝးနီၤ, ဝးအသုးသ့ၣ်တဖၣ်စးထီၣ်လၢလါ January လံနီၤ, ဒီးတဲဝဲဒၣ်ခါခါအံၤန့ၣ် ဘၣ်တၢ်ဃ့အီၣ်လီၤသးဖိခွါစ့န့ၣ် လွံၢ်ကလီၢ်လၢစ့ယိၤ, ခီပညီမ့ၢ်ဟ့ၣ်လီၤစ့လွံၢ်ကလီၢ်န့ၣ်ဒီး ပှၤကပျၢ်ကွံာ်န့ၢ်သးဖိခွါန့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ် ပှၤလၢအလဲၤထီၣ်ဟံးဝဲဒၣ်လံာ်တဂၤအံၤ အခီပညီ သရၣ်ဒဲအမိၢ်န့ၣ် လဲၤကၠီၤဝဲဒၣ်လံာ်ဒီးတၢ်ဂီၤနီၤ, ပှၤလၢအဟဲလီၤဟံးန့ၣ် တမ့ၢ်ယိၤပၢၤခီၣ်ခိၣ်ဒိၣ်ကတၢၢ်ဘၣ်, ပျၢ်လီၤဝဲဒၣ်လၢအခၢၣ်စးတဂၤ, လဲၤဟံးဝဲဒၣ်အမံၤဝဲဒၣ်လၢ พันตำรวจเอกสุเทพ ไพบูลย์ผล တၢ်တဂၤန့ၣ် လဲၤဟံးဝဲဒၣ် သရၣ်ဒဲတဂၤအံၤ အမိၢ်လံာ်န့ၣ်လီၤ. ဝံၤဘျီန့ၣ်ဒီး အဝဲပှၤမၤတၢ်ကစီၣ်န့ၣ် လဲၤသံကွၢ်ဝဲဒၣ်သရၣ်ဒဲတဂၤအံၤအမိၢ်န့ၣ် အမံၤလၢရၣ်မါတဂၤအံၤန့ၣ် အဝဲစံးဝဲဒၣ်ဒီးပှၤမၤတၢ်ကစီၣ်န့ၣ် တဲဝဲဒၣ်သးဖိခွါဘၣ်တၢ်ဖီၣ်အီၤလၢဝါအတၢ်ပၢန့ၣ် တမ့ၢ်လၢသးဖိခွါန့ၣ်ဘၣ် အဘံဘူစၢၤသၢလီၤသးဒီးကသံၣ်ကသီအဂ့ၢ်အကျိၤဘၣ်. ဘၣ်ဆၣ်နာ်က့သးသ့ၣ်ညါဘၣ်က့ၤ တဲဝဲသးဖိခွါန့ၣ်ဒီး ဖဲ COVID-19 ကတၢၢ်ထီၣ်ဒိၣ်ဒိၣ်မုၢ်မုၢ် ဖဲလါ January ဖဲအပူၤကွံာ်န့ၣ် သးဖိခွါန့ၣ်ဒီး လဲၤခီဃီၤဝဲဒၣ်လၢကီၢ်ပယီၤ ဒ်သိးဒီးကလဲၤဃုကျိၣ်ဃုစ့တဲဝဲ, ကလဲၤဃုဝဲဒၣ်ကျိၣ်စ့ဝံၤဘျီန့ၣ်ဒီး ပကတဲဒ်လဲၣ် ဒ်သိးဒီးကဟဲက့ၤဒိဝဲဒၣ်တၢ်ဂီၤမူ တၢ်လၢအဝဲအဲၣ်ဒိးမၤဝဲဒၣ်တခါန့ၣ် ဘၣ်ဆၣ်နာ်က့ဒီး တဲဝဲဒၣ်လၢ သးဖိန့ၣ်လီၤမၢ်န့ၢ်သးဝံၤဘျီန့ၣ်ဒီး သးထံၣ်ဘၣ်က့ၤလၢအဂီၤ အဃိသတးဒီးသးသးဘၣ်ဒိဒိၣ်မးလီၤ. သးထံၣ်လီၤသးဖိဂီၤန့ၣ် ဒီးသးနာ်သပှၢ်ပှၢ်လၢတဲဝဲဒၣ် သးဖိန့ၣ်ဒီးကပူၤဒုၣ်ပူၤဒါပူၤဒီးတၢ်ကီတၢ်ခဲန့ၣ်လီၤ. တဲဝဲဒၣ်ဒ်န့ၣ် ဝံသးစူၤနၤ တဲဒၣ်မူကီၢ်ယူပူၤသးဂ့ၤနီၤ လဲၤအီၣ်ဆိထံစဲးဖိ ကဲ အဝဲဒၣ်အမိၢ်န့ၣ် တဲဝဲဒၣ်သးထံၣ်ဘၣ်သးဖိခွါဂီၤဒ်န့ၣ်ဘျီန့ၣ်ဒီး သးသးဟးဂီၤနီၤ သးသးကညီၤဘၣ်သးဖိခွါတဂၤအံၤဒိၣ်မးန့ၣ်လီၤ. မ့ၢ်ဝံၤဘျီန့ၣ် အဝဲဒၣ်သရၣ်ဒဲတဂၤအံၤန့ၣ် အသကိးနီၤ ပကိးဝဲဒၣ်အမံၤလၢ ကၠၤဘီ ကၠၤဘီတဂၤအံၤန့ၣ် အဝဲပာ်ဖျါထီၣ်ဝဲဒၣ် တဲဝဲဒၣ်သးသ့ၣ်ညါလီၤသးဒီးသရၣ်ဒဲတဂၤအံၤန့ၣ် ဘူးဘူးတံၢ်တံၢ်လီၤ, ဘူးဘူးတံၢ်တံၢ်လီၤ ဒီးသးနာ်သပှၢ်ပှၢ်လၢ သရၣ်ဒဲတဂၤအံၤန့ၣ် တဘၣ်ထွဲဘၣ်ဃးလိာ်သးဒီးကသံၣ်မူၤဘှီးသ့ၣ်တဖၣ် အတၢ်ဂ့ၢ်တၢ်ကျိၤဘၣ်. ဘၣ်ဆၣ်သနာ်က့ တဲဝဲဒၣ် ဘၣ်မနုၤဃိသးလဲၣ်နီၤ လၢပှၤဘၣ်ဖီၣ်ဝဲဒၣ်သရၣ်ဒဲတဂၤအံၤလဲၣ်နီၤ တၢ်ဂ့ၢ်တၢ်ကျိၤန့ၣ်မၤသးဒ်အံၤ တဲဝဲဒၣ်သရၣ်ဒဲန့ၣ် အိၣ်ဒီးအသကိးခံဂၤ ကဲယိၤလီၤ. အသကိးယိၤခံဂၤအံၤန့ၣ် မ့ၢ်ပှၤခံဂၤလၢ ဘံဘူစၢၤသၢလီၤသးဒီးကသံၣ်မူၤဘှီး တၢ်လၢအကမၣ်တၢ်သိၣ်တၢ်သီသ့ၣ်တဖၣ်နီၤ ယိၤကိးဝဲဒၣ် เครือข่ายค้ายาเสพติดข้ามชาติ တၢ်ခံဂၤန့ၣ် ခီပညီပှၤမၤဆါအီၣ်ကသံၣ်မူၤဘှီးသ့ၣ်တဖၣ်လီၤ ကီၢ်ပယီၤဒီးယိၤနီၤ ကီၢ်ခံဘ့ၣ်န့ၣ်အပူၤန့ၣ် အဝဲဒၣ်မ့ၢ်ပှၤမၤဆါကသံၣ်မူၤဘှီးလီၤ. တဲဝဲဒၣ်လၢပှၤခံဂၤအံၤန့ၣ် သရၣ်ဒဲအသကိးခံဂၤအံၤန့ၣ် အဝဲဒၣ် မၤဝဲဒၣ်ကလဲၣ်သ့ၣ်ညါဘၣ် လဲၤထီၣ်ကမၣ်ဝဲဒၣ်ဒီး အဝဲပှၤကသံၣ်ကစၢ်နီၤ လၢ ဝါအအိၣ်တကပၤန့ၣ် ခဲလၢာ်န့ၣ် 24 ကကွဲၢ်ညါ တဲဝဲဒၣ်ဒ်န့ၣ် လဲၤထီၣ်ကမၣ်ဝဲဒၣ်ဒီးဝါသ့ၣ်တဖၣ်န့ၣ် 24 ကကွဲၢ်ဝံၤဘျီန့ၣ် တဲဝဲဒၣ်လၢအသကိးခံဂၤန့ၣ်ဒီး ကွဲန့ၢ်လွဲန့ၢ်ဝဲဒၣ်သရၣ်ဒဲတဂၤအံၤ ကွဲန့ၢ်လွဲန့ၢ်ဝဲဒၣ် တဲဝဲဒၣ်မၤဒ်အံၤ တဲဝဲ သးသ့ၣ်ညါလီၤသးဒီးပှၤဒိၣ်ကျိၣ်ဒိၣ်စ့လၢန့ၣ်တကပၤ အအိၣ်တဒူၣ် နလဲၤပိာ်သးခံ တဲဝဲ ဒ်သိးဒီးနကမၤန့ၢ်ကျိၣ်မၤန့ၢ်စ့ဝံၤဘျီန့ၣ်ဒီး နကဟဲက့ၤဒိဘၣ်တၢ်ဂီၤမူ action ဒ်သိးဒီးနတီၢ်ပာ်သ့ၣ်တဖၣ်န့ၣ်လီၤ တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်အဝဲဟဲတဲဒီးသရၣ်ဒဲန့ၣ် တဲဝဲဒၣ်ကန့ၣ် ဝံၤဘျီန့ၣ် တုၤမ့ၢ်လၢအဝဲလဲၤခီဃီၤလၢန့ၣ်ပာ်ဘျီန့ၣ် လဲၤတဲကဒီးဒီးကသံၣ်ကပၢ်သ့ၣ်တဖၣ်အကစၢ်တမျိုးကဒီး အလဲၤတဲဝဲဒၣ်ဒီးကသံၣ်ကပၢ်ကစၢ်အသကိးခံဂၤန့ၣ်လီၤ. လဲၤတဲဒီးကသံၣ်ကပၢ်ကစၢ်တဲဝဲဒၣ်အအံၤတဲဝဲဒၣ် ဒဲတဂၤအံၤန့ၣ် မ့ၢ်ပှၤလၢအလံၣ်အီၣ်လီအီၣ်နစ့ 24 ကကွဲၢ် ဖဲအပူၤကွံာ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဖီၣ်တံၢ်ဃာ်အီၤပှၤတဂၤအံၤန့ၣ် ဖီၣ်တံၢ်ဃာ်အီၤဝံၤဘျီန့ၣ်ဒီး ဃ့ကဒါက့ၤကျိၣ်စ့ လၢအမိၢ်အိၣ်အပၢ်အိၣ်န့ၣ်တက့ၢ် တဲဝဲဒၣ်ကန့ၣ်န့ၣ် ပှၤတံၤသကိးတကျၢၤပျုၤတကျိာ်ပျုၤဘၣ်ကအိၣ်က့ၤနၤနီၤ အဝဲတဂၤဒီးတကျၢၤတဂၤ ခီဖျိလၢအဝဲအဲၣ်ဘၣ် အဝဲဒၣ် action scene နီၤ မ့ၢ်စ့ၢ်ကီးဝဲဒၣ် action scene အသရၣ်တဂၤ အဃိသတးန့ၣ်ဒီး ကနၣ်ဝဲဒၣ်တၢ်လိၤဘၣ်နၤန့ၣ် ခီပညီန့ၣ်ဒီး လဲၤခီဃီၤဒီး မ့ၢ်န့ၢ်ဘၣ်ဖုးကျိၣ်စ့လၢကဟဲက့ၤဒိတၢ်ဂီၤမူန့ၣ်ဒီး အလိၤညါလီၤ တဲဝဲဒၣ်ဒ်န့ၣ် ဒီးပှၤပဖီၣ်တံၢ်ဃာ်ဝဲန့ၣ် ဝဲလဲၤတဲဝဲဒၣ်ကန့ၣ်ဘျီ နဝါအကသံၣ်ကစၢ်ဒူၣ်တမ့ၢ်ကကျၢၤ ဒီးမၤဝ့မၤဝီၤလၢခံဘျီအတၢ်န့ၣ် အလါအါထီၣ်အသီအါထီၣ်ဘျီ တန့ၢ်ဘၣ်စ့နီၤခီဒီး ဒီးဝံၤဘျီန့ၣ်ဒီး အဝဲဃုသ့ၣ်ညါက့ၤဝဲ ကသံၣ်ကစၢ်ဒူၣ်သ့ၣ်ညါဘၣ်က့ၤဝဲဒၣ်နသရၣ်ဒဲတဂၤအံၤတၢ်ပှၤ တဘၣ်ထွဲဘၣ်ဃးတၢ်နီတမံၤနီၤ သ့ၣ်ညါက့ၤဝဲဒၣ်လၢခံယံၤ ခီဖျိလၢသ့ၣ်ညါက့ၤဝဲဒၣ်တၢ်တဘၣ်ထွဲတၢ်တဘၣ်ဃးလိာ်သးနီတမံၤဘၣ် နီၤ တဘံဘူစၢၤသၢဒီးကသံၣ်ကသီ လၢတၢ်ခံဂၤန့ၣ် လံၣ်အီၣ်လီအီၣ်အသုဝဲသ့ၣ်တဖၣ်ဘၣ် အဃိသတးဒီးန့ၣ်ဒီး ကသံၣ်ကစၢ်နီၤဒူၣ်န့ၣ် တဲဝဲဒၣ်မၤကါအံၤ 24 ကကွဲၢ်န့ၣ် သးတလိၣ်ဘၣ်လၢၤဘၣ်, သးတလိၣ်ဘၣ်လၢၤဘၣ်, မၤန့ၢ်ညီထဲသးထဲလွံၢ်ကလီၢ်န့ၣ်ဘၣ်လံ တဲဝဲဒၣ်, ဟဲဟ့ၣ်က့ၤန့ၢ်သးထဲလွံၢ်ကလီၢ်န့ၣ်ဘၣ်လီၤ. အဃိသတးဒီးန့ၣ်ဒီး သးကပျၢ်ကွံာ်ပှၤတဂၤအံၤန့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တၢ်လၢသရၣ်ဒဲတဂၤန့ၣ် ဘၣ်တၢ်ဖီၣ်တ့ၢ်ဃာ်လၢလါ January လါထီၣ် 4 သီ January 2022 လၢအပူၤကွံာ်လံ. အဃိသတးဒီးန့ၣ် တဲဝဲဒၣ် ဖဲအဝဲဒၣ်ဘၣ်တၢ်ဖီၣ်ဃာ်အီၤအခါန့ၣ် သရၣ်ဒဲတဂၤအံၤ ဖဲအဝဲဒၣ်ဘၣ်တၢ်ဖီၣ်ဃာ်အီၤဆၢကတီၢ်ခါန့ၣ် အဝဲဂုာ်ကျဲးစၢးတဲဝဲဒၣ် ဃ့တၢ်မၤစၢၤ ဖဲတၢ်ခွဲးတၢ်ယာ်အိၣ်ဒီးအီၤသ့ၣ်တဖၣ် ဆဲးကျိးဆဲးကျၢဝဲဒၣ်ဒီး ကလုာ်ဒူၣ်လၢအဂၤ လၢအစိာ်တၢ်စုကဝဲၤသ့ၣ်တဖၣ် ဒ်သိးဒီးကဆှၢဃီၤအဝဲဒၣ်အ message အတၢ်ကီတၢ်ခဲသ့ၣ်တဖၣ်န့ၣ် ဆူအဒူၣ်ဖိထၢဖိလၢအအိၣ်လၢယိၤကီၢ်ပူၤအဂီၢ်န့ၣ်လီၤ. အဝဲန့ၣ်ဒီး အနီၢ်ကီၢ်န့ၣ် အကစၢ်န့ၣ်ဒုးအိၣ်စ့ၢ်ကီးဒီး ပကတဲတ့ၢ်မးအသးတဒ့ၣ်လၢအဂ့ၤစ့ၢ်ကီး ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်လၢ ကဘၣ်လူၤဃုကဒါက့ၤ အဝဲအသကိးခံဂၤ လၢတၢ်လွဲန့ၢ်ကွဲန့ၢ်တၢ်လဲၤလံၣ်အီၣ်လီအီၣ်အီၤတဂၤအံၤ လၢခံဂၤန့ၣ် ပှၤကဘၣ်လူၤဃုသ့ၣ်ညါက့ၤဝဲဒၣ်တၢ်ခံဂၤန့ၣ် ဒီးပၢၤကီၢ်ဃုသ့ၣ်ညါဘၣ်က့ၤဝဲဒၣ်ဘျီ တဲဝဲနပှၤခံဂၤန့ၣ် တၢ်ဘၣ်ထွဲဘၣ်ဃးလိာ်သးဒီး တၢ်မၤလဲၤမၤကၤကသံၣ်ကသီ မၤလဲၤမၤကၤတၢ်စုကဝဲၤသ့ၣ်တဖၣ် ခဲခါအံၤန့ၣ် စံၣ်အိၣ်ခိၣ်သူၣ်လၢကီၢ်ပယီၤပူၤလီၤ. စံၣ်အိၣ်ခိၣ်သူၣ်လၢကီၢ်ပယီၤပူၤလီၤ. အဃိသတးဒီးန့ၣ်ဒီး တဲဝဲဒၣ် အဝဲဒၣ်သရၣ်ဒဲအဒူၣ်ဖိထၢဖိသ့ၣ်တဖၣ်န့ၣ်ဒီး ဃ့ကညးဝဲဒၣ်လၢပၢၤကီၢ်ခိၣ်န့ၣ် တဲဝဲဒၣ်လၢကသးကညီၤ ဒီးမၤစၢၤဘၣ်သးဖိခွါတဂၤအံၤ ဒ်သိးဒီးကဟးထီၣ်ဘၣ်က့ၤဝဲဒၣ် ချ့ချ့အဂီၢ်တက့ၢ်. အဃိသတးဒီးန့ၣ်ဒီး မ့ၢ်လၢတၢ်ဂ့ၢ်တခါအံၤဒီး ယိၤအပၢၤကီၢ်ခိၣ်ဖးဒိၣ်ဒီး ဟ့ၣ်လီၤဝဲဒၣ် တၢ်စိတၢ်ကမီၤလၢအပျဲၢ် လၢတၢ်ဖီလာ်သ့ၣ်တဖၣ်န့ၣ် မၢလူၤဃုသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဝံၤဘျီန့ၣ်ဒီး လူၤဃုသ့ၣ်ညါက့ၤ ခရူဒဲ သရၣ်ဒဲတဂၤအံၤန့ၣ် အအိၣ်တၢ်လီၢ်တၢ်ကျဲဖဲလဲၣ် လၢကလုာ်ဒူၣ်န့ၣ်မ့ၢ်လံ ဝါ အအိၣ်တၢ်လီၢ်န့ၣ်မ့ၢ်လံ ကဘၣ်မ့ၢ်လၢအ location လၢလီၤတံၢ်လီၤဆဲးတစဲးဖိ တဲဝဲဒၣ် ကဟးဃုသ့ၣ်ညါဝဲဒၣ်ဝံၤဘျီန့ၣ်ဒီး ကဘၣ်က့ၤဃုကွၢ်ဝဲဒၣ်တၢ်ဂ့ၢ်တၢ်ကျိၤမ့ၢ်လီၤတံၢ်လီၤဆဲးဝံၤဘျီန့ၣ် အဝဲဒၣ်ကဆဲးကျိးဆဲးကျၢလိာ်သး ယိၤအသုး ယိၤပၢၤကီၢ်ခိၣ်ဖးဒိၣ်လၢအအိၣ်လၢကီၢ်ဆၢသ့ၣ်တဖၣ် ဝံၤဘျီန့ၣ်ဒီး ဒ်သိးဒီး ကဟးဃုဒီးကဟးဃုကျဲလၢကမၤစၢၤက့ၤဝဲဒၣ်ဆူမဲာ်ညါလၢအချ့ကတၢၢ်န့ၣ်လီၤ. အဝဲအံၤန့ၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီး အဝဲအံၤမ့ၢ်ဝဲဒၣ်တၢ်ဂ့ၢ်လၢအကဲထီၣ်ဝဲဒၣ်သးဒီး Action Scene အသရၣ်တဂၤ ကိးဝဲဒၣ်အမံၤလၢ ခရူဒဲ လၢဘၣ်တၢ်လွဲန့ၢ်ကွဲန့ၢ်အီၤ လၢကလဲၤဃုကျိၣ်ဃုစ့ ဘၣ်ဆၣ်သနာ်က့ဒီးလၢခံန့ၣ် ဘၣ်တၢ်ဖီၣ်အီၤန့ၣ်လီၤ. တနၤညါအံၤ အဝဲအံၤမ့ၢ်ဝဲဒၣ်တၢ်ကစီၣ်လၢ Manager Online ဟံးန့ၢ်ဒုးသ့ၣ်ညါတမူတကိးသ့ၣ်တဖၣ်လၢပှၤကညီကျိာ် ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.